စၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ December ထီၣ်အသီ 10, 2023 ဒီးပကမၤလိသကိးလံာ်ထါစံးထီၣ်ပတြၢၤအယုၢ် 128 အဆၢဖိ 1 ပတုၤလၢ 6 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်ကစၢ်ယွၤဧၢ, နဘျုးနဖှိၣ်တၢ်ဆိၣ်ဂ့ၤဆိၣ်ဝါလၢပှဲၤလၢပဂီၢ်, ပဟံၣ်ဖိဃီဖိဒူၣ်ထၢဒူသဝီ တၢ်အိၣ်ဖှိၣ်ဖိအဂီၢ်လီၤ. ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်တံာ်မုၢ်တံာ်တာ်ဘၣ်ဆၣ်က့န့ၣ်ဒီး, နအိၣ်ဒီးပှၤ နဆှၢပှၤ နဆိၣ်ဂ့ၤပှၤအဃိသတးဒီးတၢ်ဘျုးလီၤ. ကတီၢ်နၣ်ရံၣ်ခဲအံၤ ပကမၤလိဟံၣ်ဖိဃီဖိတၢ်အိၣ်မူလၢထါစံးထီၣ်ပတြၢၤအယုၢ် 128 ဒီးကစၢ်ကွၢ်လီၤပှၤဆိၣ်ဂ့ၤက့ၤပှၤ, ပကဒိးန့ၢ်ဘၣ်တၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါ တၢ်သူၣ်ခုသးခု တၢ်လၢတၢ်ပှဲၤကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်အမံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယုၢ် 128 အဆၢဖိ 1 ပတုၤလၢ 6, ခ့ခါကျိာ်အတၢ်ဂ့ၢ်မိၢ်ပှၢ်န့ၣ် ခိၣ်ဖးလၢတၢ်ဒိကနၣ်ကစၢ်ယွၤအဂီၢ်, အဝဲန့ၣ်ပှၤတဂၤ လၢအအိၣ်မူလၢကစၢ်ယွၤအတၢ်ဘၣ်သးအဂီၢ်န့ၣ် အဟံၣ်ဖိဃီဖိကဒိးန့ၢ်ဘၣ်ခိၣ်ဖး လၢအမ့ၢ်ဟံၣ်ဖိဃီဖိအတၢ်မုာ်တၢ်ပၢၤ, စံယိၣ်အတၢ်မုာ်တၢ်ပၢၤ, ယရူၤၡလ့ၣ်အတၢ်မုာ်တၢ်ပၢၤ ဒီးဖိလံၤစၢၤသွဲၣ် အတၢ်ဆိၣ်ဂ့ၤဆိၣ်ဝါတဖၣ်အံၤန့ၣ်လီၤ. Bible Knowledge Commentary အံၤန့ၣ် အဝဲတဲဒၣ်လၢတၢ်နီၤဖးတၢန့ၣ် statements of blessing တၢ်ဆိၣ်ဂ့ၤဆိၣ်ဝါစံးတၢ်န့ၣ် မ့ၢ်တၢ်မနုၤလဲၣ်. အဝဲန့ၣ် fear of the Lord လီၤ. အဝဲအဆၢဖိ 1 ဒီးတၢ်ဂ့ၢ်ခံမံၤတမံၤအံၤန့ၣ်မ့ၢ်ဝဲဒၣ် enumerations of blessing အခီပညီန့ၣ် တၢ်ဆိၣ်ဂ့ၤ တၢ်အါထီၣ်, တၢ်ဆိၣ်ဂ့ၤဆိၣ်ဝါအတၢ်အါထီၣ်အဘၣ်ကူဘၣ်ဂာ်သ့ၣ်တဖၣ်န့ၣ်, အဝဲအဆၢဖိ 20 ပတုၤလၢ 4, ဒီးသၢခါတခါန့ၣ် prayer for blessings တၢ်ထုကဖၣ်လၢတၢ်ဆိၣ်ဂ့ၤဆိၣ်ဝါအဂီၢ် အဆၢဖိ 5 ပတုၤလၢ 6 အံၤန့ၣ်လီၤ. Warren W. Wiersbe လၢအဝဲကွဲးဒၣ် B series လၢအစံးဝဲ Be Exalted န့ၣ်န့ၣ် အဝဲနီၤဖးလီၤဝဲတၢ်ဂ့ၢ်ယဲၢ်မံၤလီၤ. တၢတမံၤအံၤန့ၣ်န့ၣ် godly believers ပှၤနာ်တၢ်ဖိလၢအဲၣ်ယွၤပျံၤယွၤ အဆၢဖိ 1, ဒီးခံမံၤတမံၤန့ၣ်စံးဝဲဒၣ် successful workers ပှၤမၤတၢ်ဖိလၢအအိၣ်ဒီးတၢ်မၤနၢၤ အဆၢဖိ 20, သၢခါတခါန့ၣ် happy parents မိၢ်ပၢ်လၢအပှဲၤဒီးတၢ်သးခု အဆၢဖိ 3 ပတုၤလၢ 4, ဒီးလွံၢ်ခါတခါန့ၣ် useful citizens အဝဲထံဖိကီၢ်ဖိလၢအကဲဘျုးကဲဖှိၣ်ယဲန့ၣ်, ယဲၢ်ခါတခါန့ၣ်မ့ၢ်ဝဲဒၣ် contented grandparents အဝဲ contented, content န့ၣ် သူၣ်မံသးမုာ်န့ၣ် contented grandparents ဖံဖုသ့ၣ်တဖၣ်လၢအခီပညီန့ၣ်န့ၣ် အပှဲၤဒီးတၢ်သူၣ်မံသးမုာ်သ့ၣ်တဖၣ်အံၤန့ၣ်လီၤ. ပဝဲလၢပမၤလိသကိးအီၤန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ်ဝဲဒၣ် နမ့ၢ်ပျံၤယွၤပိာ်အကျဲ ဟံၣ်ဝ့ၢ်ကလုာ်ဆိၣ်ဂ့ၤဝဲ, အခီပညီန့ၣ် နဟံၣ်ဖိဃီဖိ နပှၤကလုာ် နဝ့ၢ် နထံနကီၢ်ကဘၣ်ဆိၣ်ဂ့ၤဝဲဒၣ်အံၤန့ၣ်လီၤ. နမ့ၢ်ပျံၤယွၤပိာ်အကျဲ ဟံၣ်ဝ့ၢ်ကလုာ်ဆိၣ်ဂ့ၤဝဲ, နတပျံၤယွၤတပိာ်ကျဲ ဟံၣ်ဝ့ၢ်ကလုာ်ဆိၣ်အၢကဲအံၤန့ၣ်လီၤ. နမ့ၢ်တပျံၤယွၤ နတပိာ်ယွၤအကျဲန့ၣ် နဟံၣ်ဖိဃီဖိ နဝ့ၢ် နပှၤကလုာ် နတၢ်လီၤစၢၤလီၤသွဲၣ်န့ၣ် ကကဲထီၣ်ဝဲဒၣ်တၢ်ဆိၣ်အၢအံၤန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်မိၢ်ပှၢ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 3 လီၤ. အဆၢဖိ 3 န့ၣ်စံးဝဲဒၣ်, နမၤကမၣ်အသး ဒ်စပံးမုၢ်လၢအသၣ်ထီၣ်တမုာ်အိၣ်လၢနဟံၣ်ဃၢၤအသိးန့ၣ်, ဒီးနဖိနလံၤကမၤအသးဒ်သ့ၣ်စၤယံးအထံးသ့ၣ်တဖၣ် အိၣ်ဝးတရံးနစီနီခိၣ်အသိးန့ၣ်လီၤ. အဃိသတးန့ၣ်န့ၣ်ဒီး တၢ်ဆိၣ်ဂ့ၤဆိၣ်ဝါန့ၣ် လၢပှၤတဂၤအတၢ်ပျံၤယွၤ godly godly person, believer အဝဲန့ၣ် ဟံၣ်ဖိဃီဖိယဲန့ၣ် ကဘၣ်ဆိၣ်ဂ့ၤ, ဒီးဒ်ဟံၣ်ဖိဃီဖိကဘၣ်ဆိၣ်ဂ့ၤအသိးန့ၣ် အထံအကီၢ်အခူအဝ့ၢ် အဝဲကဘၣ်ဆိၣ်ဂ့ၤဆိၣ်ဝါဝဲဒၣ်အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် ဟံၣ်ဝ့ၢ်ထံကီၢ်တၢ်အီၣ်အီ န့ၢ်သါလၢယွၤလဲၤထီၣ်ထီ, အဝဲန့ၣ် ဟံၣ်ဒီးဝ့ၢ်ထံကီၢ်တၢ်အီၣ်တၢ်အီန့ၣ်န့ၣ် ဟဲဒၣ်လၢဒၣ်ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါလီၤ. မ့တမ့ၢ်လၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအဃိသတးန့ၣ်န့ၣ်ဒီး တဘၣ်ဘျုးဘၣ်ဖှိၣ်တလဲၤထီၣ်လဲၤထီဘၣ်, မၤနၢၤမၤကျံၤ ဆီၣ်ဘံၣ်ဆီၣ်ဘၢ မၤဖှီၣ်မၤယာ် မၤကီမၤခဲလိာ်အသးအံၤန့ၣ်လီၤ. ဟံၣ်ဝ့ၢ်ထံကီၢ်တၢ်အီၣ်အီ န့ၢ်သါလၢယွၤလဲၤထီၣ်ထီ, ထံကီၢ်လၢအပာ်ဒိၣ်ယွၤ ဟံၣ်ဖိဃီဖိလၢအပာ်ဒိၣ်ယွၤ, ဝ့ၢ်လၢအအိၣ်မူလၢတၢ်တီတၢ်လိၤန့ၣ် အဝဲကလဲၤထီၣ်လဲၤထီ, ဝ့ၢ်လၢအတအိၣ်မူလၢတၢ်ဘၣ်ယွၤအသး ဘါထီၣ်တၢ်ဂီၤတၢ်ဖီၣ် မၤနၢၤမၤကျံၤ ဆီၣ်ဘံၣ်ဆီၣ်ဘၢ မၤကီမၤခဲ မၤတံာ်မုၢ်တံာ်တာ်လိာ်အသးဆဲန့ၣ် အဝဲကဲထီၣ်တၢ်ကီတၢ်ခဲ တၢ်ဖှီၣ်တၢ်ယာ် တၢ်ဒုးတၢ်ယၤ တကတၢၢ်နီတဘျီ, တၢ်ဒ်န့ၣ်အသိးသ့ၣ်တဖၣ်အံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် ကလဲာ်ကယဲၢ်ပျံၤယွၤအပိာ်အကျဲ, ယွၤတၢ်ဆိၣ်ဂ့ၤဒိးန့ၢ်ဝဲ, ကယဲၢ်ပှၤလၢအပျံၤယွၤ ဒီးပိာ်အကျဲန့ၣ်န့ၣ် ကဒိးန့ၢ်ဘၣ်ဝဲ ယွၤတၢ်ဆိၣ်ဂ့ၤဆိၣ်ဝါလီၤ. ကလဲာ်ပျံၤယွၤပိာ်အကျဲ, ယွၤတၢ်ဆိၣ်ဂ့ၤဒိးန့ၢ်ဝဲန့ၣ်လီၤ. ကယဲၢ်ပှၤလၢအပျံၤယွၤဒီးပိာ်အကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ပှၤတဂၤလၢ်လၢ် အဝဲ invitation လီၤ. ကယဲၢ်ပှၤတဂၤလၢ်လၢ်လၢအပျံၤယွၤဒီးပိာ်အကျဲန့ၣ် ကဘၣ်ဆိၣ်ဂ့ၤဆိၣ်ဝါလီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. ကစၢ်ယွၤကဆိၣ်ဂ့ၤ အဝဲနမ့ၢ်ဖးက့ၤလၢ အခီပညီန့ၣ်န့ၣ် ယဲၢ်မိၤၡ့အဆၢဒိၣ် 28 အဃိသတးန့ၣ်န့ၣ်ဒီး နမ့ၢ်ဒိကနၣ်ကစၢ်ယွၤအကလုၢ်ကထါတၢ်မၤလိအဃိသတးန့ၣ်ဒီး နအိၣ်လၢဝ့ၢ်ပူၤဒီးနဘၣ်ဆိၣ်ဂ့ၤ, နဟးထီၣ်ဒီးနဘၣ်ဆိၣ်ဂ့ၤ, နအိၣ်လၢခိအီၤဒီးနဘၣ်ဆိၣ်ဂ့ၤ, နဟဲနုာ်အီၤဒီးနကဘၣ်ဆိၣ်ဂ့ၤ, နခုနသံၣ် နစပံးလီၢ်ကဘၣ်ဆိၣ်ဂ့ၤ, ဒီးဒ်န့ၣ်အသိးန့ၣ်ဒီး နဆၣ်ဖိကီၢ်ဖိဒၢဆၢန့ၣ်ကဘၣ်ဆိၣ်ဂ့ၤ, နဒုၣ်နဒါမ့ၢ်ဟဲလၢနအိၣ်လၢကျဲတဘိန့ၣ် ကထွါထီၣ်ဃ့ၢ်လၢနအိၣ်လၢကျဲနွံဘိ, နမ့ၢ်တဒိကနၣ်ကစၢ်ယွၤအကလုၢ်အံၤန့ၣ်န့ၣ် နအိၣ်လၢခိအီၤဒီး နကဘၣ်ဆိၣ်အၢလီၤ. နအိၣ်လၢဝ့ၢ်ညါ နဟးထီၣ်တၢ်ဒီးနဘၣ်ဆိၣ်အၢ, နဟဲက့ၤနုာ်လီၤဒီးနဘၣ်ဆိၣ်အၢ, ဒီးမူခိၣ်တဟ့ၣ်လီၤပစီၤထံဘၣ်, ဟီၣ်ခိၣ်တဟ့ၣ်ထီၣ်အသူအသးဘၣ်, နဆၣ်ဖိကီၢ်ဖိဒၢတအါထီၣ်ဘၣ်, ဒီးဒ်န့ၣ်အသိး နဒုၣ်နဒါ ဟဲလၢနအိၣ်လၢကျဲတဘိဒီး နကဘၣ်ထွါထီၣ်ဃ့ၢ်လၢအိၣ်လၢကျဲနွံဘိလီၤ. အခီပညီ နဒုၣ်နဒါကမၤနၢၤနၤအံၤန့ၣ်လီၤ. အဃိသတးန့ၣ်ဒီး ဘၣ်ဒိကနၣ်ကစၢ်ယွၤ, ဘၣ်အဲၣ်ယွၤ, ဘၣ်ပျံၤယွၤ, ဒီးယွၤအတၢ်ဆိၣ်ဂ့ၤဆိၣ်ဝါန့ၣ် ကဒိးန့ၢ်ဘၣ်ဝဲဒၣ်အံၤန့ၣ်လီၤ. အဝဲတၢ်မၤလိတၢလီၤ. တၢ်မၤလိခံမံၤတမံၤအံၤန့ၣ် မၤအီၤအိၣ်မုာ်ဂ့ၤဝါဘၣ်, ကအီၣ်တၢ်လၢအမၤတၢ်လၢအစုလီၤ, ကအိၣ်အမုာ်လီၤ. မၤအီၤအိၣ်မုာ်ဂ့ၤဝါဘၣ်, အခီပညီန့ၣ် တမၤနၢၤမၤကျံၤ တဆီၣ်ဘံၣ်ဆီၣ်ဘၢ, ဒီးအခီပညီန့ၣ်န့ၣ် တမၤတရီတပါပှၤဂၤဒီးအီၣ်တၢ် လၢတၢ်တရီတပါအတၢ်အီၣ်ဘၣ်. မ့မ့ၢ်တခီန့ၣ် မၤတၢ်လၢအစုဒီးအီၣ်ဝဲလီၤ. မၤအီၤအိၣ်မုာ်ဂ့ၤဝါဘၣ်, ဖိမါတရံးမဲထီၣ်သး, အမါန့ၣ်ကမၤအသးဒ် အခီပညီ စပံးမုၢ်, ဒီးအဖိယဲန့ၣ် ကမၤအသးဒ် သ့ၣ်စါယံအထံးသ့ၣ်တဖၣ် အိၣ်ဝးတရံးအစီနီခိၣ်န့ၣ်လီၤ. ဖိမါတရံးမဲထီၣ်သး, အမါန့ၣ်ကမၤအသးဒ်စပံးမုၢ်လၢအမဲထီၣ်ဒီးအသး, အဖိယဲန့ၣ်ကမၤအသးဒ်သ့ၣ်စါယံအထံး အိၣ်ဝးတရံးအစီနီခိၣ်အသိးအံၤန့ၣ်လီၤ. အဝဲအဆၢဖိ 13 လီၤ. အဆၢဖိ 10 ပတုၤလၢ 3 န့ၣ် စံးဝဲဒၣ်, အဂ့ၢ်ဒ်အံၤ, နကအီၣ်တၢ်လၢနမၤတၢ်လၢနစုလီၤ. နအိၣ်နဘၣ်ဆိၣ်ဂ့ၤန့ၣ်လၢမနုၤအဃိလဲၣ်. နအီၣ်တၢ်လၢနမၤတၢ်လၢနစုလီၤ. နကအိၣ်မုာ်, ဒီးနကဘၣ်တၢ်ဂ့ၤတၢ်ဝါလီၤ. နကအိၣ်ဘၣ်မုာ်မုာ်ဒီးပှၤကဟဲဆၢဂ့ၤဆၢဝါ သူၣ်ခုသးခု သူၣ်ဖှံသးညီဒီးနၤ, အဝဲနကဘၣ်တၢ်ဂ့ၤတၢ်ဝါလီၤ. နမၤကမၣ်အသးဒ်စပံးမုၢ်လၢအသးထီၣ်တမုာ် အိၣ်လၢနဟံၣ်ဃၢၤအသိးန့ၣ် အခီပညီန့ၣ် အမါန့ၣ် ကကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ အဝဲအံၤန့ၣ် လၢကတိၤဒိ 31 န့ၣ်န့ၣ် အမါန့ၣ်အိၣ်ဒီးအတၢ်ဖံးတၢ်မၤသ့ၣ်တဖၣ် ဒီးဖံးတၢ်မၤတၢ် ကဲထီၣ်တၢ်ဘျုးတၢ်ဖှိၣ်လၢအဖိအဝၤအဂီၢ်, မၤကမၣ်အသးဒ်စပံးမုၢ်လၢအသးထီၣ်တမုာ် အိၣ်လၢနဟံၣ်ဃၢၤအသိးန့ၣ်, ဒီးနဖိနလံၤကမၤအသးဒ်သ့ၣ်စၤယံးအထံးတဖၣ် အိၣ်ဝးတရံးနစီၤနီၤခိၣ်အသိးန့ၣ်လီၤ. စီၤနီၤခိၣ်န့ၣ်န့ၣ် အိၣ်ပှဲၤဒီးတၢ်အီၣ်တၢ်အီအသိးန့ၣ် ဖိဆၢန့ၣ်န့ၣ် ကဲထီၣ်တၢ်ဆိၣ်ဂ့ၤဆိၣ်ဝါ လၢအဝဲန့ၣ်ပှၤလၢအပျံၤယွၤတဂၤအဂီၢ်လီၤ. တၢ်လၢ စပံးအမုၢ်အီၤန့ၣ်န့ၣ် စပံးအမုၢ်ဃီဒီးသ့ၣ်စၤယံးအမုၢ်န့ၣ် အဝဲန့ၣ်မ့ၢ်ဝဲဒၣ် အခီပညီန့ၣ် economic, olive and vines are important in economy of Israel. အခီပညီန့ၣ်န့ၣ် လၢပှၤအံၣ်စရ့လးဖိဆၢန့ၣ် အတၢ်ဖံးအီၣ်မၤအီၣ် တၢ်အီၣ်ကုၢ်အီပှဲၤအဂီၢ်န့ၣ် အဝဲအံၤန့ၣ် စပံးမုၢ်တခီဒီး သ့ၣ်စၤယံးအမုၢ်ဆၢန့ၣ် မ့ၢ်တၢ်လၢအရ့ဒိၣ်ဝဲလီၤ. ဒီးလၢသ့ၣ်စၤယံးတမုၢ်အဖီလာ်န့ၣ် နမ့ၢ်ကွၢ်က့ၤန့ၣ် သ့ၣ်စၤယံးအဖိဆၢန့ၣ် မဲထီၣ်အါမးလီၤ. အခီပညီ သ့ၣ်စၤယံးန့ၣ်န့ၣ် ပှၤကဒဲအသၣ်စရီလီၤ. ဘၣ်ဆၣ်က့န့ၣ်ဒီး အသၣ်တနီၤနီၤလၢ အလီၤစုလီၤပျ့ၤဒၣ်ဝဲ ဒီးအိၣ်ဒီးအချံလၢအဆးယဲန့ၣ် မဲထီၣ်ဝးတရံး အခီပညီန့ၣ်န့ၣ် ဒ်လၢ သဲးမုၢ်ဆၢန့ၣ်န့ၣ် နမ့ၢ်လဲၤကွၢ်လၢအဖီလာ်န့ၣ် ပှၤထၢမီၢ် ပှၤထီၣ်မီၢ် ဒီးအသၣ်လၢအမံဆၢန့ၣ် လီၤတဲာ်ဒီးမဲထီၣ်လၢအမုၢ်အဖီလာ်ဆၢန့ၣ်အိၣ်နီၤ. အဃိသတးန့ၣ်န့ၣ်ဒီး သ့ၣ်စၤယံးအမုၢ်အဖီလာ်န့ၣ်န့ၣ် သ့ၣ်စၤယံးအဖိဆၢန့ၣ် မဲထီၣ်အသိးန့ၣ်ဒီး ဟံၣ်ဖိဃီဖိဝဲန့ၣ်ညါပူၤန့ၣ် အဖိအလံၤအတၢ်ဆိၣ်ဂ့ၤဆိၣ်ဝါ အတၢ်အါထီၣ်သ့ၣ်တဖၣ်န့ၣ် အိၣ်ဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤန့ၣ် တၢ်ဆိၣ်ဂ့ၤဒ်န့ၣ်အသိး, ဒ်တၢ်ဆိၣ်ဂ့ၤလၢဟံၣ်ဖိဃီဖိအဂီၢ်အသိးန့ၣ် ၡရ့ၣ်လ့လးတၢ်ဃူဖိး, အခီပညီန့ၣ်န့ၣ် ဟံၣ်ဖိဃီဖိလၢအဆိၣ်ဘၣ်ဆိၣ်ဂ့ၤဆိၣ်ဝါအဖီခိၣ်န့ၣ် ဝ့ၢ်ယရူၤၡလ့ၣ် အဝဲမ့ၢ်ဝ့ၢ်ခိၣ်လီၤ. ဒီးဝ့ၢ်အဂုၤအဂၤစ့ၢ်မ့ၢ်န့ၣ် ကဘၣ်ဆိၣ်ဂ့ၤအီၤလီၤ. ဒီးဟံၣ်ဖိဃီဖိကိးဒူၣ်ကိးထၢဒဲးန့ၣ် လၢအခူအဝ့ၢ်ဒၣ်ဝဲ အခီပညီန့ၣ် အခဲအံၤဒ်ဒီး အံၣ်စရ့လးအဝ့ၢ်ခိၣ်န့ၣ်လီၤ. တၢ်ဆိၣ်ဂ့ၤဒ်န့ၣ်အသိး ၡရ့ၣ်ရ့လးတၢ်ဃူဖိးအံၤန့ၣ်လီၤ. ၡရ့ၣ်ရ့လးဒီး အခီပညီန့ၣ် အထံဖိကီၢ်ဖိ ဝဲန့ၣ်ပှဲၤဒီးတၢ်ဃူတၢ်ဖိးအံၤန့ၣ်လီၤ. ကွၢ်ကွၢ်, ပှၤလၢအပျံၤယွၤန့ၣ် ကဘၣ်ဆိၣ်ဂ့ၤဒ်န့ၣ်အသိးလီၤ. ပှၤလၢအပျံၤယွၤ လၢအအိၣ်လၢထံလီၢ်ကီၢ်ပူၤန့ၣ် ကဘၣ်ဆိၣ်ဂ့ၤဆိၣ်ဝါဒ်န့ၣ်အသိးလီၤ. ယွၤကဆိၣ်ဂ့ၤနၤလၢစံယိၣ်, အဝဲန့ၣ်န့ၣ် စံယိၣ်န့ၣ်မ့ၢ်ဝဲဒၣ်ကစၢ်ယွၤအတၢ်ဟ့ၣ်လီၤအတၢ်သိၣ်တၢ်သီအတၢ်မၤလိာ်နီၤ. လၢကစၢ်ယွၤအတၢ်သိၣ်တၢ်သီအတၢ်မၤလိာ်န့ၣ်ဒီး ကစၢ်ယွၤကဆိၣ်ဂ့ၤအီၤ, ဒီးနကထံၣ်ဘၣ်ယရူၤၡလ့ၣ်အတၢ်ဂ့ၤန့ၣ် တစိၤဒၣ်နၤလီၤ. ဟံၣ်ဖိဃီဖိလၢအဂ့ၤဆၢန့ၣ် အဝဲလီၤစၢၤဝဲဒၣ် ဒူၣ်ဖိထၢဖိလၢအဂ့ၤ, ဒီးဒူၣ်ဖိထၢဖိလၢအဂ့ၤဆၢန့ၣ် လီၤစၢၤဝဲဒၣ်ထံဖိကီၢ်ဖိလၢအဂ့ၤ, ဝ့ၢ်ဖိဝ့ၢ်လံၤလၢအဂ့ၤသ့ၣ်တဖၣ်, ဒီးနကထံၣ်ဘၣ်ယရူၤၡလ့ၣ်အတၢ်ဂ့ၤန့ၣ် တစိၤဒၣ်နၤ, ဒီးနကထံၣ်ဘၣ်နဖိတဖၣ်အဖိလီၤ. အဃိသတးန့ၣ်န့ၣ်ဒီး ပှၤလၢကစၢ်ယွၤမၤလိာ်တၢ်ဒီးအီၤန့ၣ်န့ၣ် ကစၢ်ယွၤကဆိၣ်ဂ့ၤအီၤ ပတုၤလၢအစိၤ 1000 လီၤ. အဝဲယဲၢ်မိၤၡ့အဆၢဒိၣ် 7 ညါပူၤန့ၣ် စံးဝဲဒၣ်လၢ အခီပညီန့ၣ်န့ၣ် ကစၢ်ယွၤန့ၣ် ဃုထၢဝဲဒၣ်ပှၤအံၣ်စရ့လးဖိဒီးမၤတၢ်အၢၣ်လီၤဒီး ပှၤအံၣ်စရ့လးဖိဒီးကစၢ်ယွၤန့ၣ် တိၢ်န့ၢ်အတၢ်မၤလိာ် တၢ်အၢၣ်လီၤဒီးပှၤအံၣ်စရ့လးဖိဒီး ပှၤလၢအဒိကနၣ်ကစၢ်ယွၤအကလုၢ်ကထါ အတၢ်အၢၣ်လီၤဆၢန့ၣ်န့ၣ် အဝဲကစၢ်ယွၤကဆိၣ်ဂ့ၤအီၤ ပတုၤလၢပှၤအစိၤ 1000 လီၤ. အဃိသတးန့ၣ်န့ၣ်ဒီး နကထံၣ်ဘၣ်နဖိတဖၣ်အဖိလီၤ. မ်တၢ်ဃူတၢ်ဖိးအိၣ်ဒီးအံၣ်စရ့လးတက့ၢ်. အဝဲအံၤန့ၣ်န့ၣ် တုၤပှၤတဂၤ အဝဲန့ၣ်ပျံၤယွၤပာ်ဒိၣ်ယွၤ, ဟံၣ်ဖိဃီဖိပျံၤယွၤပာ်ဒိၣ်ယွၤ, ထံဖိကီၢ်ဖိဝ့ၢ်ဖိဝ့ၢ်လံၤပျံၤယွၤပာ်ဒိၣ်ယွၤဒီး အံၣ်စရ့လး ပှၤအံၣ်စရ့လးဖိဒီတကလုာ်အဝဲန့ၣ်န့ၣ် ကဒိးန့ၢ်ဘၣ်ဝဲတၢ်ဃူတၢ်ဖိး, တၢ်ဃူတၢ်ဖိး, တၢ်လဲၤထီၣ်လဲၤထီ အီၣ်ကုၢ်အီပှဲၤ ဘၣ်တၢ်ဆိၣ်ဂ့ၤဆိၣ်ဝါအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, တၢ်ဘျုးဒိၣ်မးလီၤ. ပှၤတဂၤအတၢ်အိၣ်မူန့ၣ် ဟ့ၣ်ထီၣ်ဝဲတၢ်သူတၢ်သၣ် တၢ်ဆိၣ်ဂ့ၤဆိၣ်ဝါ လၢထံကီၢ်အဂီၢ် ဘီမုၢ်အဂီၢ် လၢအံၣ်စရ့လးအဂီၢ်ဒီးလီၤစိၤလီၤထီလီၤ. လၢတၢ်န့ၣ်အဃိသတး ကစၢ်ယွၤဧၢ, နမ့ၢ်ကစၢ်လၢအမူဝဲလီၤစိၤလီၤထီ, အိၣ်ဒီးတၢ်ဆိၣ်ဂ့ၤဆိၣ်ဝါလီၤစိၤလီၤထီအဃိသတးဒီး ပကွၢ်ထီၣ်တၢ်ဆူနအိၣ်လီၤ. ဆိၣ်ဂ့ၤက့ၤ ပဒူၣ်ဖိထၢဖိ ပဟံၣ်ဖိဃီဖိ ပဝဲတဂၤဘၣ်တဂၤ, ဟံၣ်ခိၣ်ဃီခိၣ်မ့ၢ်ဂ့ၤ, ဟံၣ်ကစၢ်မုၣ်မ့ၢ်ဂ့ၤ, ဖိလံၤစၢသွဲၣ်သ့ၣ်တဖၣ်မ့ၢ်ဂ့ၤ ကအိၣ်မူလၢတၢ်တီတၢ်လိၤ အဲၣ်ယွၤပျံၤယွၤ စံယိၣ်အတၢ်သိၣ်တၢ်သီသ့ၣ်တဖၣ်အံၤန့ၣ် ပကဒိကနၣ်အီၤဒီး စံယိၣ်အတၢ်ဃူတၢ်ဖိးန့ၣ် ကလီၤဘၣ်လၢပဝဲခဲလၢာ်အလိၤကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်အမံၤအဃိတက့ၢ် ပၢ်ယွၤဧၢ, အၤမ့ၣ်။ ကစၢ်ယသးယသ